မ်သုဘၣ်အမုာ်ထီဘိတက့ၢ်. တနံၤအံၤ မ့ၢ်လါအီကူး 9 သီ 2021 ဒီးပကမၤလိသကိးဝံယၡါယၤအဆၢဒိၣ် 40 အဆၢဖိ 1 ပလၢ 31 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢပသးဘိ စီဆှံယွၤပကစၢ်ဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပကစၢ်ပယွၤဒီးပစီၤပၤလီၤ. နပၢနဆှၢပှၤ, နအံးထွဲကွၢ်ထွဲပှၤ, နအဲၣ်ပှၤကွံပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤဒီး နဆိၣ်ဂ့ၤပှၤလၢပတၢ်အိၣ်မူအပူၤတၢ်ဘျုးလီၤ. မ့ၢ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်တံာ်မုၢ်တံာ်တာ်ဒ်လဲၣ်ဒ်လဲၣ်ဂ့ၤ နဘျုးတလီၤစှၤဘၣ်လၢပဂီၢ်ဒီး ပစံးဘျုးက့ၤနၤအသိးန့ၣ် အကတီၢ်ဒီးနၣ်ရံၣ် ပကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါ, ဒီးဘူၣ်ထီၣ်ဘါထီၣ်စံးထီၣ်ပတြၢၤကစၢ်ယွၤ, ကစၢ်ယွၤကအိၣ်ဒီးပှၤ, ဟ့ၣ်ပှၤတၢ်ကူၣ်သ့တၢ်သးဆး လၢပကနၢ်ပၢၢ်နၢ်ဘှါအါထီၣ်ယွၤအကလုၢ်ကထါဒီး မၤန့ၢ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 40 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဟီၣ်ခိၣ်အုၣ်ခီၣ်ပှၤတသ့, မူခိၣ်ဘီမုၢ်ယွၤစိာ်တ့. အခီပညီန့ၣ်န့ၣ် တၢ်လၢဟီၣ်ခိၣ်န့ၣ် အုၣ်က့ၤခီၣ်က့ၤပှၤတသ့ဘၣ်. ကစၢ်ယွၤကမၤက့ၤတၢ်အသီ, အဃိသတးန့ၣ်ဒီး ဝံယၡါယၤန့ၣ် မၤသးဒ်အံၤလံာ်စီဆှံတဘ့ၣ်အသိးလီၤ. လံာ်စီဆှံန့ၣ်အိၣ် 66 ဘ့ၣ်, ဒီး 39 ဘ့ၣ်န့ၣ်န့ၣ် အဝဲကွဲးတၢ်ဘၣ်ဃးဒီးလံာ်စီဆှံအလီၢ်လံၤတကတြူၢ်, 39 ဘ့ၣ်န့ၣ် လံာ်စီဆှံ, ဝံယၡါယၤအဆၢဒိၣ် 39 န့ၣ်န့ၣ် အဝဲကတိၤတၢ်ဘၣ်ဃးဒီး လံာ်စီဆှံအလီၢ်လံၤတကတြူၢ် တၢ်ဂ့ၢ်တၢ်ဝီသ့ၣ်တဖၣ်ဒီး 40 အဝဲန့ၣ်န့ၣ်လၢလံာ်စီဆှံအံၤန့ၣ် လံာ်မးသဲလီၤ. လံာ်မးသဲန့ၣ်န့ၣ်မ့ၢ်လံာ် 40 ဘ့ၣ်တဘ့ၣ်, ဒီး 40 ဒီးဆူမဲာ်ညါပတုၤလၢ 66 ဘ့ၣ်န့ၣ် အဝဲတဲတၢ်ဘၣ်ဃးဒီးလံာ်စီဆှံအသီတကတြူၢ်အဂ့ၢ်, ဒီးအဆၢဒိၣ် 40 ဒီးပတုၤလၢအဆၢဒိၣ် ဝံယၡါယၤအဆၢဒိၣ် 66 န့ၣ် အဝဲတဲတၢ်ဘၣ်ဃးဒီး တၢ်အိၣ်မူအသီ တၢ်ဆိၣ်ဂ့ၤဆိၣ်ဝါအသီအဂ့ၢ် ဒ်လံာ်စီဆှံအသီတကတြူၢ်တဲဒၣ်အသိးန့ၣ်လီၤ. အဃိသတးန့ၣ်အံၤန့ၣ်ဒီး လံာ်စီဆှံတဆၢဒိၣ်န့ၣ် အါတက့ၢ်န့ၣ် ပစံးန့ၢ်အီၤဖဲအဆၢဖိ 31, အဆၢဖိ 31 န့ၣ် စံးဝဲဒၣ်လၢ မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. ကယူၢ်ထီၣ်ဒ်စ့ဒ်လံာ်ဧိၤတြၤဧိၤအသိး ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. အါတက့ၢ်ပစံးန့ၢ်လံာ်စီဆှံန့ၣ်န့ၣ် အဆၢဖိန့ၣ် ဒ်အခီပညီဒ် တဆၢဒိၣ်အံၤအတၢ်ကလုၢ်ထူအသိးလီၤ. ဘၣ်ဆၣ်က့န့ၣ်ဒီး ဖဲအံၤန့ၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ် ဟီၣ်ခိၣ်အုၣ်ခီၣ်ပှၤတသ့, မူခိၣ်ဘီမုၢ်ယွၤစိာ်တ့န့ၣ်လီၤ. ကစၢ်ယွၤကဟဲတ့လီၤန့ၢ်ပှၤမူခိၣ်အသီ ဟီၣ်ခိၣ်အသီ. အဃိသတးန့ၣ် ကစၢ်ယ့ၣ်ၡူးခရံာ်န့ၣ် တဲဒၣ်လၢ အခီပညီန့ၣ်န့ၣ် ယွၤအဘီအမုၢ်န့ၣ် တုၤအိၣ်လံ, တုၤအိၣ်လၢသုအိၣ်လံ. အဃိသတး ကစၢ်ယ့ၣ်ၡူးခရံာ်ဟဲဒီးစံၣ်တဲၤတဲလီၤ ယွၤအဘီအမုၢ်ကတဲာ်ကတီၤက့ၤသုသး မၤလိာ်က့ၤသုကျဲန့ၣ်လီၤ. အဝဲအတၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 10 ဒီးဖဲအဆၢဖိ 11 လီၤ. ကွၢ်ကွၢ်, ယွၤကဟဲဒီးအစိကမီၤဒီးအစုဒုၣ်ကပၢတၢ်လၢအဂီၢ်ဒၣ်ဝဲလီၤ. ကွၢ်ကွၢ်, အဘူးအလဲအိၣ်ဒီးအီၤ, ဒီးအဘူးအလဲအိၣ်ဝဲလၢအမဲာ်ညါလီၤ. ယွၤအဘီအမုၢ်တၢ်သးခုကစီၣ်, ကစၢ်ယ့ၣ်ၡူးခရံာ်ဟဲစိာ်န့ၢ်တၢ်သးခုကစီၣ်န့ၣ်လီၤ. အဝဲန့ၣ် အဘူးအလဲလီၤ. ပှၤလၢအတူၢ်လိာ်အီၤဒီးကမၤန့ၢ်ဝဲ အခီပညီတၢ်ဘျုးတၢ်ဖှိၣ် တၢ်ဃူတၢ်ဖိး တၢ်ဆိၣ်ဂ့ၤဆိၣ်ဝါလီၤ. ကံက့ၤကွၢ်က့ၤအသိတဖု ဒ်ပှၤကွၢ်သိတဂၤအသိး, ဒီးကထၢဖှိၣ်သိတဖၣ်လၢအစု, ဒီးကစိာ်အီၤလၢအသးနါပှၢ်အပူၤ, ဒီးကဆှၢကယီကယီသိမိၢ်ပှၢ်လၢအီၣ်နုၢ်တၢ်လီၤ. အခီပညီန့ၣ်န့ၣ် ပှၤကွၢ်သိ, ကစၢ်ယ့ၣ်ၡူးခရံာ်န့ၣ်မ့ၢ်ပှၤကွၢ်သိလၢအဂ့ၤတဂၤ, ဒီးအဝဲဒၣ်ကထၢဖှိၣ်က့ၤအသိ, ဒီးကစိာ်အီၤသိလၢအစုလီၤ. ပဝဲပှၤကညီတကလုာ် ပလီၤမုၢ်ပြံပြါလၢကီၢ်တဘ့ၣ်အပူၤ ပတသ့ၣ်ညါဘၣ်ဆၣ်က့န့ၣ်ဒီး တၢ်သးခုကစီၣ်ဟဲထၢဖှိၣ်က့ၤ ပဝဲဒၣ်သ့ၣ်တဖၣ်ဒီး ကစၢ်ယ့ၣ်ၡူးခရံာ်စိာ်ထီၣ်ပှၤလၢအစုဒီးဆှၢပှၤ ကယီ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  လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်သ့ၣ်တဖၣ်အပူၤအံၤန့ၣ်လီၤ. အဃိသတးန့ၣ်ဒီး ကွၢ်ကွၢ်, ယွၤကဟဲဒီးအစိကမီၤလီၤ. အဃိသတးန့ၣ် ကစၢ်ယွၤဟဲဒီးအစိကမီၤ, ဒီးအစုဒုၣ်ကပၢတၢ်လၢအဂီၢ်ဒၣ်ဝဲလီၤ. ယွၤအဘီအမုၢ်ပၢတၢ်အံၤန့ၣ်လီၤ. တၢ်ကတိၤလၢညါန့ၣ် လံာ်စီဆှံတတီၤအံၤန့ၣ်န့ၣ် ကတိၤဆိပာ်တၢ်လၢကစၢ်သးဘိယ့ၣ်ၡူးခရံာ်ကဟဲဝဲအဂ့ၢ်လီၤ. ဟီၣ်ခိၣ်ဘီမုၢ်တဖၣ်န့ၣ် အုၣ်က့ၤခီၣ်က့ၤပှၤတသ့ဘၣ်. အၤၡူၢ်အဘီအမုၢ်, ဘၤဘူၤလိၣ်အဘီအမုၢ်, အဲၤကူပတူးအဘီအမုၢ်, ဒီးယူဒၤအဘီအမုၢ်သ့ၣ်တဖၣ်ဒၣ်လဲာ်န့ၣ်န့ၣ် အဝဲန့ၣ်န့ၣ် အုၣ်က့ၤခီၣ်က့ၤပှၤတသ့ဘၣ်. မ့ၡံအၤကဟဲဒၣ်လဲာ်န့ၣ် ပှၤယူဒၤဖိသ့ၣ်တဖၣ် ကစၢ်ယ့ၣ်ၡူးခရံာ်န့ၣ် တတူၢ်ဝဲလိာ်ဝဲဒ်အမ့ၢ် ပှၤယူဒၤဖိသ့ၣ်တဖၣ်အသိးဘၣ်. အဃိသတးန့ၣ်န့ၣ် ဟီၣ်ခိၣ်အဘီအမုၢ်ဆၢန့ၣ်န့ၣ် ကတဲာ်ကတီၤက့ၤပတၢ်အိၣ်မူတသ့ဘၣ်. အဃိသတးန့ၣ်န့ၣ် ကစၢ်ယွၤဟီၣ်ခိၣ် ယွၤအပှၤဃုထၢတဖုဒၣ်လဲာ် အုၣ်က့ၤခီၣ်က့ၤလီၤအသးတသ့ဝဲဘၣ်လီၤ. အဃိသတးန့ၣ်ဒီး ယွၤကတဲာ်ကတီၤက့ၤတၢ်အုၣ်က့ၤခီၣ်က့ၤအကျဲအသီလၢပကစၢ်သးဘိယ့ၣ်ၡူးခရံာ် လၢအဝဲကဟဲသူၣ်ထီၣ်ဝဲဒၣ်ယွၤအဘီအမုၢ် လၢကပၢတၢ်အစိၤစိၤအဃၣ်ဃၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤကစၢ်ကွၢ်သိဟဲ, မၤလိသးခုကစီၣ်အကျဲ, မၤလိသးခုကစီၣ်အကျဲအံၤန့ၣ်လီၤ. ခီပညီန့ၣ်န့ၣ် အဝဲန့ၣ်ယွၤလီၤ. ကစၢ်သးဘိယ့ၣ်ၡူးခရံာ် ပှၤကွၢ်သိတဂၤဟဲဝဲလီၤ. ပကဘၣ်မၤလိက့ၤ ကျဲမုၢ်ကျဲဘိသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် လၢလံာ်မးသဲညါပူၤစ့ၢ်မးန့ၣ် ကတိၤတံၢ်ဃာ်တၢ်ဝဲအံၤဒီး ခဲအဆၢဒိၣ် 40 ပူၤစ့ၢ်ကီးန့ၣ် ကတိၤတၢ်ဝဲအံၤလီၤ. မၤမုာ်ထီၣ်က့ၤ မၤမုာ်ထီၣ်က့ၤယပှၤဂီၢ်မုၢ်တက့ၢ်. သုကစၢ်စံးဝဲဒၣ်, ကတိၤတၢ်မုာ်တၢ်ပၢၤဒီးယရူၤၡလ့ၣ်ဖိတက့ၢ်. ဒီးစံးဘၣ်အီၤလၢအတၢ်ဒုးတၢ်ယၤဝံၤလံ, အတၢ်ဒဲးဘးပျၢ်လံ, လၢအဘၣ်လံတၢ်ခံစး လၢအတၢ်ဒဲးဘးအဃိလၢယွၤအစုပူၤလံ. အဃိသတးန့ၣ်န့ၣ်ဒီး တၢ်ဝံတၢ်ယိး တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ် ဘၣ်တၢ်ပျၢ်လံလီၤ. တၢ်ဒုးတၢ်ယၤကတၢၢ်လံလီၤ. တၢ်အကလုၢ်သီၣ်ထီၣ်လၢပှၢ်မုၢ်ကနၢန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ဘျၢတၢ်စီၤယိၤဟၣ်ဟဲလၢပှၢ်မုၢ်ကနၢလီၤ. ကတဲာ်ကတီၤယွၤအကျဲလၢမံခိၣ်သိၣ်လီၢ်န့ၣ် မၤလိအကျဲမုၢ်ကျဲဘိတဖၣ်လၢအဂီၢ်တက့ၢ်. ကယဲၢ်ကစၢၢ်ကလိ တၢ်ကမၤ တၢ်ကဆူး တၢ်ကမၤထီၣ် ကယဲၢ်ကစၢၢ်ကဆူး တၢ်ကမၤထီၣ်ထီဝဲ ကယဲၢ်ကစၢၢ်ကလိ တၢ်ကမၤအစိခိၣ်န့ၣ် တၢ်ကမၤလီၤပၢၤ တၢ်က့ၣ်န့ၣ်ကဘၣ်တၢ်မၤတၢ် အလီၢ်ထီၣ်ထီ အလီၢ်ထီၣ်စိလီၤနုာ်တဖၣ် ကဘၣ်တၢ်ဃူလိာ်ဖိးလိာ်သးလီၤ. ယွၤအလၤကပီၤကအိၣ်ဖျါထီၣ် ဒီးကယဲၢ်တၢ်ညၣ်ခဲလၢာ်ကထံၣ်ဘၣ်တပူၤဃီလီၤ. အဂ့ၢ်ဒ်အံၤ, ယွၤအထးခိၣ်ကတိၤတၢ်န့ၣ်လီၤ. အဃိသတးန့ၣ် နဘၣ်မၤလိက့ၤ ကျဲမုၢ်ကျဲဘိသ့ၣ်တဖၣ် အခီပညီန့ၣ်န့ၣ် တၢ်လၢအထီၣ်ကူတၢ်လၢအလီၤဆၢၣ်ဆၢန့ၣ်န့ၣ် နဘၣ်မၤဃူက့ၤအီၤလီၤ. တၢ်ကလုၢ်န့ၣ်စံးဝဲကိးထီၣ်တက့ၢ်. ဒီးယစံး, ယကဘၣ်ကိးထီၣ်မနုၤတမံၤလဲၣ်. ကယဲၢ်တၢ်ဖံးတၢ်ညၣ်န့ၣ်မ့ၢ်နီၣ်ဧိၤမံၤဧိၤခဲလၢာ်, ဒီးကယဲၢ်ဘျုးအဖှိၣ်ဒံးပျီပူၤ သံၣ်ဧိၤဖီဧိၤအသိးန့ၣ်ခဲလၢာ်လီၤ. နီၣ်ဧိၤမံၤဧိၤန့ၣ် ဃ့ထီၣ်ကွံာ်သံၣ်ဧိၤဖီဧိၤန့ၣ် လီၤညွံၣ်လီၤဝဲအဂ့ၢ်ဒ်အံၤ, ယွၤအသးအူထီၣ်ဘၣ်အီၤလီၤ. မ့ၢ်မး ပှၤဂီၢ်မုၢ်မ့ၢ်နီၣ်ဧိၤမံၤဧိၤလီၤ. နီၣ်ဧိၤမံၤဧိၤန့ၣ်ဃ့ထီၣ်ကွံာ်, ဒီးသံၣ်ဧိၤဖီဧိၤန့ၣ် လီၤညွံၣ်လီၤဘဲဝဲလီၤ. မ့မ့ၢ်ပကစၢ်အကလုၢ်ကထါန့ၣ် ကအိၣ်ကဆိးဝဲလီၤစိၤလီၤထီလီၤ. အဃိသတးန့ၣ် နကကိးထီၣ်တၢ်လၢပှၤကညီဧါ, နကကိးထီၣ်တၢ်လၢတၢ်ဘၣ်တ့စ့ဧါ. ပှၤကညီယဲစ့ၢ်မးန့ၣ်ဒီး အခီပညီန့ၣ်န့ၣ် လီၤမၢ်ဝဲလီၤ. ကစၢ်ယွၤအစုတၢ်ဘၣ်တ့သ့ၣ်တဖၣ်စ့ၢ်ကီးန့ၣ် လီၤညွံၣ်ဝဲလီၤ. ဘၣ်ဆၣ်က့န့ၣ်ဒီး နဘၣ်ကိးထီၣ်ဒၣ်ယွၤအကလုၢ်ကထါတၢ်မ့ၢ်တၢ်တီလီၤ. လၢပကစၢ်သးဘိယ့ၣ်ၡူးခရံာ်ကဟဲဝဲ, ဒီးအဝဲမ့ၢ်ယွၤအကလုၢ်ကထါ, နီၣ်ဧိၤမံၤဧိၤန့ၣ်ဃ့ထီၣ်ကွံာ်, သံၣ်ဧိၤဖီ ဒီးအဆၢဖိ 9 အံၤန့ၣ် ပှၤလၢဟဲစိာ်တၢ်သးခုကစီၣ်ဆူစံယိၣ်တဂၤဧၢ, လဲၤထီၣ်ဆူကစၢၢ်ထီဒီခိၣ်, ဒီးထုးထီၣ်နကလုၢ်, ဒီးတၢ်ဂံၢ်ဘါ ပှၤလၢဟဲစိာ်တၢ်သးခုကစီၣ်ဆူယရူၤၡလ့ၣ် ထုးထီၣ်အီၤတက့ၢ်. ပျံၤတၢ်တဂ့ၤ, စံးလၢယူဒၤအဝ့ၢ်တဖၣ်န့ၣ် ကွၢ်ကွၢ်, သုကစၢ်န့ၣ်တက့ၢ်. ကွၢ်ကွၢ်, ယွၤကဟဲဒီးအစိကမီၤဒီးအစုဒုၣ်ပၢတၢ်အဂီၢ်ဒၣ်ဝဲလီၤ. ကွၢ်ကွၢ်, အဘူးအလဲအိၣ်ဒီးအီၤလီၤ. အဝဲန့ၣ်ဒ်ပှၤကွၢ်သိတဂၤအသိးန့ၣ်လီၤ. အဆၢဖိ 17 န့ၣ် ပှၤလၢအဃိးထံလၢအစုညါ သးအပူၤ, ထိၣ်မူခိၣ်လၢအစုထါ, ဒီးပာ်ဖှိၣ်မူခိၣ်အကမူၣ်လၢနီၢ်ဃီၣ်အပူၤ, ဒီးစီၤကစၢၢ်ကလိလၢစီၤပီၣ်အပူၤ, တၢ်စိခိၣ်တဖၣ်န့ၣ် လၢစီၤပီၣ်ရဲၣ်အပူၤန့ၣ် မ့ၢ်မတၤတဂၤလဲၣ်. အဃိသတးန့ၣ်ဒီး ကစၢ်ယွၤလၢအတ့လီၤမူခိၣ်အီၤ ကအိၣ်ကစၢၢ်ကလိထံကျိထံကွာ်, ဒီးအပီၣ်လဲၣ်ပီၣ်တြီၤ, ဒီးမၤဝဲတ့ဝဲခဲလၢာ်ခဲဆ့လၢအစုဒၣ်ဝဲ, စိာ်ဝဲဒၣ်, ဃိးဝဲဒၣ်, ဒီးထိၣ်ဝဲဒွးဝဲထါဝဲဒၣ်, ကစၢ်ယွၤလၢအတ့လီၤတၢ်ခဲလၢာ်ဒီးဘှီတၢ်ခဲလၢာ်န့ၣ် အဝဲကဘှီက့ၤတၢ်, ကမၤက့ၤတၢ်အသီ, အဃိသတးန့ၣ် ကစၢ်ယွၤန့ၣ်ဟဲဝဲလီၤ. မၤလိသးခုကစီၣ်အကျဲ, မၤလိသးခုကစီၣ်အကျဲအံၤန့ၣ်လီၤ. အဃိသတးန့ၣ်ဒီး အခ့အပှၤ ပှၤစိာ်တၢ်သးခုကစီၣ်, ပှၤမၤအဃိသတး ဘျၢတၢ်စီၤယိၤဟၣ်ဟဲဝဲ ကစၢ်ယ့ၣ်ၡူးခရံာ်စ့ၢ်ကီးန့ၣ် အဝဲန့ၣ်မ့ၢ် ကစၢ်ယွၤအခ့အပှၤ လၢအစိာ်တၢ်သးခုကစီၣ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ယွၤစိကမီၤသးကူၣ်သ့ ဒိးန့ၢ်တၢ်ခဲလၢာ်ခဲဆ့လီၤ. အဆၢဖိ 13 ပလၢ 17 လီၤ. အဖိမုၣ်ကန့ၣ်န့ၣ် ယွၤအစုမၤတၢ်န့ၣ်န့ၣ် မတၤထိၣ်အီၤသ့လဲၣ်. ပှၤထိၣ်အီၤတသ့. အဃိသတး တၢ်ဘၣ်တ့ခဲလၢာ်လၢအမ့ၢ်ကစၢ်ယွၤအစုတၢ်မၤန့ၣ် ကစၢ်ယွၤကမၤက့ၤဝဲ, ဒီးခဲအံၤန့ၣ်န့ၣ် ယွၤအသး အဃိသတးန့ၣ် တၢ်စိတၢ်ကမီၤ ကစၢ်ယွၤအသး ကစၢ်ယွၤအတၢ်ကူၣ်သ့န့ၣ်န့ၣ် မတၤနၢ်ပၢၢ်သ့လဲၣ်, ဒိးန့ၢ်တၢ်ခဲလၢာ်ခဲဆ့လီၤ. အဃိသတးန့ၣ် အဆၢဖိ 13 လၢအဆၢဖိ 17 န့ၣ် စံးဝဲဒၣ် မ့ၢ်မတၤထိၣ်ယွၤအသးတဂၤလဲၣ်. မ့ၢ်မတၤကူၣ်လိာ်အသးဒီးအီၤသတးဒီးကသိၣ်လိအီၤတဂၤလဲၣ်. ယွၤအသး ယွၤအတၢ်ကူၣ်သ့န့ၣ် အဆၢဖိ 14 အံၤန့ၣ်န့ၣ် ကူၣ်လိာ်အသးဒီးပှၤတဂၤ, ကူၣ်လိာ်အသးဒီးပှၤတဂၤ, ဒီးအတၢ်သိၣ်လိအီၤ ဒီးနဲၣ်လိအီၤလၢအစံၣ်ညီၣ်အကျဲ, ဒီးဘိးဘၣ်သ့ၣ်ညါတၢ်သ့ၣ်ညါန့ၣ် မ့ၢ်မတၤတဂၤလဲၣ်. အဃိသတးန့ၣ် ပှၤလၢအကဟ့ၣ်ကစၢ်ယွၤတၢ်ကူၣ်သ့ ကစၢ်ယွၤ နမၤတၢ်ဒ်အံၤတလိၣ်ဘၣ်, နဘၣ်မၤဒ်န့ၣ်ဒ် အခါပှၤကညီယဲန့ၣ် ကူၣ်ထီၣ် ကူၣ်ဘၣ်ကူၣ်သ့လီၤ. တဘျီဃီဒီးမူခိၣ်ဘီမုၢ်မနုၤမတၤယဲန့ၣ်န့ၣ် အဝဲသ့ၣ်တဖၣ်န့ၣ် တၢ်ဝဲတမ့ၢ်ဧိၤ တၢ်ဝဲတဘၣ် scientific တမ့ၢ်ဧိၤ, တၢ်စူၢ်တၢ်နာ်ယဲန့ၣ် တ scientific ပှၤအဲၣ်ဒိးတဲက့ၤကစၢ်ယွၤ ဒ်န့ၣ်အသိးအဃိသတးန့ၣ် ဝံအီၤတဲဒၣ်လၢ ကစၢ်ယွၤန့ၣ်န့ၣ် မ့ၢ်ပှၤလၢအကူၣ်တၢ်သ့ကတၢၢ်လီၤ. ကွၢ်ကွၢ်, ပှၤကလုာ်တဖၣ်မၤသးဒ်ထံလီၤဆဲးတဖျၢၣ်လၢထံဆဲး, ပှၤကလုာ်ဆဲးတမ့ၢ်တၢ်နီတမံၤဘၣ်. အဆၢဖိ 16 န့ၣ်စံး လဘၤနုၤအတၢ်စူၢ်က့ၤမ့ၣ်အူအဂီၢ်န့ၣ် တအါဘၣ်, အဆၣ်ဖိကီၢ်ဖိလၢတၢ်လုၢ်မ့ၣ်အူအဂီၢ်န့ၣ် တအါဘၣ်. အဃိသတးန့ၣ်ဒီး ကယဲၢ်မ့ၢ်တၢ်အိၣ်လၢ ဟီၣ်ခိၣ်ချၢ အဝဲယဲန့ၣ်န့ၣ် တမ့ၢ်တၢ်အါအါဂီၢ်ဂီၢ်လၢကစၢ်ယွၤအဂီၢ်နီတမံၤဘၣ်. တၢ်ဝဲသ့ၣ်မုၢ်သံၣ်ဘိ အခဲ missiles ဒီးတၢ်ဒုးတၢ်ယၤ တၢ်ဝဲတမ့ၢ်တၢ်အါမနုၤဘၣ်. ကစၢ်ယွၤမၤလီၤတဘီန့ၣ် တၢ်ဝဲဆၢခဲလၢာ်ခဲဆ့န့ၣ် လီၤပှီၢ်ကွံာ်လီၤ. အဃိသတးန့ၣ်ဒီး ယွၤအစိကမီၤသးကူၣ်သ့န့ၣ်န့ၣ် ဒိးန့ၢ်တၢ်ခဲလၢာ်ခဲဆ့လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် ကညီထူစ့တၢ်ဂီၤတ့, ထိၣ်တြီၤယွၤတ့ဝဲတသ့. တၢ်လၢပှၤကညီန့ၣ်န့ၣ် ဘၣ်က့ၤတၢ်လၢအစုတ့ဝဲဒၣ်လီၤ. ဘၣ်ဆၣ်က့နမ့ၢ်ထိၣ်သတြီၤဒီးတၢ်လၢယွၤတ့ဝဲန့ၣ်န့ၣ် တသ့ဘၣ်လီၤ, တန့ၢ်ဘၣ်လီၤ. အဝဲအဆၢဖိ 18 ပလၢ 26 န့ၣ်လီၤ. အဆၢဖိ 18 ပလၢ 26 န့ၣ် စံးဝဲဒၣ်လၢ ဒီးသုကဒိလီၤယွၤလၢမတၤတဂၤလဲၣ်, သုကဒိလီၤအီၤလၢတၢ်အဒိအတဲာ်မနုၤလဲၣ်, တၢ်ဂီၤတၢ်ဖီၣ်ဧါဒဲး. ပှၤလၢပိာ်ပိာ်ထူ, ပှၤလၢအပိာ်ပိာ်ဝဲလၢထူ, ဒီးကသိဝဲန့ၣ် စ့သွဲလၢအဂီၢ်လီၤ. ပှၤလၢအဖီၣ်ဝဲ, ပှၤလၢအဖီၣ်ဒ်ဒီး မၤထူမၤစ့တသ့ဘၣ်. အဃိသတးန့ၣ်ဒီး ကမၤတၢ်သ့လၢအတအုၣ်တကျၢၤ, ဒီးကမၤဝဲတၢ်ဂီၤစိးပျၢ်အသးတဖျၢၣ် လၢအတဟူးတဝးဘၣ်န့ၣ်လီၤ. သုတသ့ၣ်ညါဘၣ်, သုတနၢ်ဟူဘၣ်လၢထံ လၢအခီၣ်ထံးလံၤလံၤန့ၣ် တၢ်တစံးဘၣ်သုဘၣ်, လၢဟီၣ်ခိၣ်အခီၣ်ထံးလံၤတဖၣ်န့ၣ် အိၣ်ထီၣ်လံၤလံၤန့ၣ် သုနၢ်တပၢၢ်ဘၣ်ဧါ. မ့ၢ်ပှၤလၢအဆ့ၣ်နီၤလၢဟီၣ်ခိၣ်အခီၣ်ထံးအကဝီၤအဖီခိၣ်, ဒီးပှၤအိၣ်ဝဲဆိးဝဲတဖၣ်န့ၣ် မၤသးဒ်ဒွဲၣ်ဧိၤတြၢ်ဧိၤအသိး, ပှၤလၢအသလၣ်ထီၣ်မူခိၣ်ဒ်ယၣ်သဒၢတၢ်အသိး, ဒီးစၢၤထီၣ်အီၤ ဒ်ဒဲလၢပှၤကအိၣ်ကဆိးလၢအပူၤအသိးန့ၣ်, ပှၤလၢအပာ်ပဒိၣ်ဖးဒိၣ်တဖၣ်လၢတၢ်နီတမံၤ, ဟီၣ်ခိၣ်အပှၤစံၣ်ညီၣ်ကွီၢ်လၢတၢ်ကလီကလီန့ၣ်လီၤ. တၢ်လၢကစၢ်ယွၤန့ၣ်န့ၣ် အဝဲန့ၣ်န့ၣ် ပဒိၣ်ပပှၢ်စီၤလိၤစီၤပၤပှၤကလုာ်တဖၣ်န့ၣ် တမ့ၢ်တၢ်နီတမံၤလၢအဝဲမဲာ်ညါ, မ့ၢ်မးတသူၣ်ဘၣ်အသးဘၣ်, မ့ၢ်မးတဖှံဘၣ်အသးဘၣ်, မ့ၢ်မးအထူၣ်အဂံၢ်တစဲးလီၤအသးလၢဟီၣ်ခိၣ်လာ်ဘၣ်. ထဲယွၤအူဘၣ်အီၤဒီးလီၤညွံး ဒီးကလံၤသဝံး ဒီးကဆိးထီၣ်ကွံာ်အီၤ ဒ်ဖ့ဧိၤဃာ်ဧိၤအသိးန့ၣ်လီၤ. အဆၢဖိ 26 န့ၣ်စံးဝဲဒၣ်, 26 သုကဒိလီၤယၤလၢမတၤတဂၤလဲၣ်. 26 န့ၣ် ကျ့ထီၣ်သက်မဲာ်ဆူတၢ်ထီၣ်ထီ, ဒီးမ့ၢ်မတၤမတၤတ့တၢ်တဖၣ်န့ၣ် ကွၢ်တက့ၢ်. အဃိသတးန့ၣ်ဒီး တၢ်လၢပှၤကညီတ့တၢ်စ့န့ၣ် တမ့ၢ်တၢ်နီတမံၤဘၣ်. ပှၤကညီတ့အီၤ, ပှၤကညီဘါအီၤ, ထူဧိၤစ့ဧိၤ, တၢ်မျၢ်ထးသံ, ဒီးနဘါမ့ၢ်သ့အဘါလၢာ်သ့ၣ်တဖၣ် naturally အိၣ်သးစ့န့ၣ် လဲၤမၤဂ့ၤမၤဝါဒီးဘူၣ်ထီၣ်ဘါထီၣ်, အဃိသတးန့ၣ်ဒီး တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်နီတမံၤဘၣ်န့ၣ်လီၤ. အဃိသတးန့ၣ်ဒီး အခီပညီန့ၣ် ပကသန့ၤပသးလၢကစၢ်ယွၤ လၢအမ့ၢ်တၢ်ဘၣ်တ့ကစၢ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ် ထူယိာ်တ့လီၤတၢ်ဆူၣ်ယွၤ, မုၢ်လၢ်ဂံၢ်ဘါဒုးဆူၣ်ပှၤ. အဃိသတးန့ၣ် အဆၢဖိ 17 ပတုၤလၢ 31 န့ၣ်လီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ဝဲလီၤ. နဲဒၣ်နစံးယၤကိာ်ဧၢ, ဒီးနကတိၤတၢ်အံၣ်စရ့လးဧၢ, ယကျဲအိၣ်တဒၢလၢယွၤ ဒီးယတၢ်စံၣ်ညီၣ်လဲၤပူၤကွံာ်လၢယကစၢ်န့ၣ် မ့ၢ်ဘၣ်မနုၤလဲၣ်. နတသ့ၣ်ညါဘၣ်, နတနၢ်ဟူဘၣ်. ယွၤမ့ၢ်ကစၢ်ထူယိာ်, အဃိသတးန့ၣ် လၢကစၢ်ယွၤအမဲာ်ညါန့ၣ်န့ၣ် တၢ်မနုၤမးတလဲၤပူၤကွံာ်, တၢ်မနုၤမးတအိၣ်တဒၢ, ကစၢ်ယွၤသ့ၣ်ညါတၢ်ခဲလၢာ်ခဲဆ့လီၤ. အဃိသတးန့ၣ် ယွၤမ့ၢ်အထူအယိာ်, တ့လီၤဟီၣ်ခိၣ်အကတၢၢ်တဖၣ်, ဒီးတလီၤဘှါဘၣ် တၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. ပှၤလၢအလီၤဘှါန့ၣ် ဟ့ၣ်ဝဲလၢအဂံၢ်အဘါ, ဒီးပှၤလၢအဂံၢ်အဘါတအိၣ်ဘၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. ပှၤဖိသၣ်ခွါန့ၣ် ကလီၤဘှါဒီးတၢ်ကဘှံးအသးလီၤ. အခီပညီန့ၣ် ပမၤတၢ်လၢဟီၣ်ခိၣ်အံၤထဲလဲၣ်ထဲလဲၣ် ကဒိၣ်ထီၣ် မ့တမ့ၢ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤအတၢ်ကတဲာ်ကတီၤ, ကစၢ်ယွၤအကျဲမုၢ်ကျဲဘိ လၢပမၤလိၤက့ၤအီၤအဃိသတးန့ၣ်ဒီး တၢ်ခဲလၢာ်န့ၣ် ကဒံကွံာ်ဒံဖျိးဝဲ, ဒီးခဲကစၢ်ယွၤတဂၤဧိၤန့ၣ် မ့ၢ်တၢ်လီၤထူလီၤယိာ်အံၤန့ၣ်လီၤ. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ဟီၣ်ခိၣ်ဘီမုၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်တစိၢ်တလီၢ်ဒီးဒံကွံာ်ဒံဖျိးဝဲလီၤ. ကစၢ်သးဘိယ့ၣ်ၡူးခရံာ်ဟဲစိာ်န့ၢ်ပှၤ မူခိၣ်ဘီမုၢ်လီၤထူလီၤယိာ်, ဒီးဝံယၡါယၤအဆၢဒိၣ် 40 ကတိၤဆိပာ်တၢ်သ့ၣ်တဖၣ်အံၤ, ဒီးပှၤလၢအလီၤဘှါ ပလီၤဘှါလၢပကျဲးစၢးဒၣ်ပဝဲအဃိ, ပနာ်န့ၢ်လီၤပသးအဃိ, ပလီၤဘှါလၢ အခီပညီန့ၣ် ပတၢ်သူၣ်လီသးကွံအဃိ, တၢ်ပာ်ထီၣ်ထီသးအဃိ, တၢ်ဒုးတၢ်ယၤ တၢ်ဆူးတၢ်ဆါသ့ၣ်တဖၣ်အဃိ, ဒီးလံာ်စီဆှံတဲဒၣ်လၢပှၤလၢအလီၤဘှါန့ၣ် ကစၢ်ယွၤကဆူၣ်ထီၣ်က့ၤအဂံၢ်အဘါလီၤ. ပမ့ၢ်ဟဲက့ၤဆူကစၢ်ယွၤအအိၣ်ဒီး အဝဲန့ၣ်ကစၢ်ယွၤကဆူၣ်ထီၣ်အဂံၢ်အဘါလီၤ. အဃိသတးန့ၣ် ကစၢ်ယွၤဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် ဒ်သိးဒီးပကက့ၤကဒါဆူကစၢ်ယွၤအအိၣ်ဒီး ပထံပကီၢ်တဘ့ၣ်အံၤမ့ၢ်ဂ့ၤ, ထံကီၢ်အဂုၤအဂၤသ့ၣ်တဖၣ်မ့ၢ်ဂ့ၤ, ဒ်ဝံဃပၤကူးစံးဝဲအသိး ဟီၣ်ခိၣ်ကပှဲၤဒီးတၢ်သ့ၣ်ညါယွၤ, ဒ်ထံလုၢ်ဘၢပီၣ်လဲၣ်အသိးဒီး ပှၤဟီၣ်ခိၣ်ဖိခဲလၢာ်ကအိၣ်ဃူအိၣ်ဖိးက့ၤ, ထံကီၢ်သ့ၣ်တဖၣ်ကအိၣ်ဃူအိၣ်ဖိးက့ၤ, ကမၤစၢၤလိာ်သကိးအသး, ကမၤဂ့ၤကမၤဘျုး, ကအီထီၣ်ပဲတြီလၢတၢ်ဃူတၢ်ဖိးအဂီၢ်, တၢ်အဲၣ်တၢ်ကွံအဂီၢ်, တၢ်သူၣ်ခုသးခုအဂီၢ်, အသုတအိးထီၣ်ပဲတြီလၢတၢ်ဒုးတၢ်ယၤအဂီၢ်, တၢ်စုတၢ်ကဝဲၤအဂီၢ်, တၢ်စိတၢ်ကမီၤအဂီၢ်, ဒီးတၢ်ဆီၣ်ဘံၣ်ဆီၣ်ဘၢလိာ်သးအဂီၢ်တဂ့ၤ, ဒီးကဟ့ၣ်လီၤသးအဂီၢ်လၢတၢ်အဲၣ်တၢ်ကွံတၢ်တူၢ်လိာ်က့ၤ ဘီမုၢ်တၢ်သးခုကစီၣ်ဒီး ယွၤအဘီအမုၢ်န့ၣ် ကဟဲမၤဃူမၤဖိးက့ၤတၢ်ခဲလၢာ်ခဲဆ့ဒီး ကပၢက့ၤတၢ်အစိၤစိၤဃၣ်ဃၣ်ဒီး ပကအိၣ်မူဘၣ်လၢယွၤအဘျုးလီၤစိၤလီၤထီကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.